ဟါလၢအဂ့ၤ ကိးဒံနီၢ်ဂၤဒဲးနီၤ. ဟါလၢအဂ့ၤ ဟါလၢအဂ့ၤ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုပူၤဒါ ကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် လါ August လၢာ်ဝဲဒၣ်လံနီၤ, ဒီးခဲမုၢ်ဆ့ၣ်တနံၤန့ၣ် ကမ့ၢ်ဝဲဒၣ် လါ August ဝဲလဲၣ်နီၤ, လါ September ထီၣ်ဝဲဒၣ်တသီန့ၣ်လီၤနီၤ. အဃိန့ၣ် တလါတလါန့ၣ် အလဲၤပူၤကွံာ်ပှၤချ့မး, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ, ပနံၣ်ဒၣ်ဝဲန့ၣ် ပှၢ်ထီၣ်ဝဲဒၣ်တသီတသီနီၤ. အဃိန့ၣ်နီၤ တဘၣ်မၤလၢာ်ဂီၤတၢ်ဆၢကတီၢ်သ့ၣ်တဖၣ်တဂ့ၤနီၤ. တၢ်လၢနအဲၣ်ဒိးမၤသ့ၣ်တဖၣ်န့ၣ်နီၤ မၤဘၣ်ဆၢဘၣ်ကတီၢ် သူလၢာ်ဂီၤတၢ်ဆၢကတီၢ်လၢ Facebook ဒ်သိးယၤတဂ့ၤနီၤ. ဘၣ်မနုၤဃိလဲၣ် တၢ်ဆၢကတီၢ်မ့ၢ်တၢ်လၢအလုၢ်ပှ့ၤဒိၣ်န့ၣ်လီၤနီၤ. ဒီးတဟါညါအံၤန့ၣ် ယကတဲပျးဝဲဒၣ် တၢ်ကစီၣ်တခါလၢအဘၣ်ဃးဝဲဒၣ်နီၤ, တၢ်ထံၣ်န့ၢ်ဝဲဒၣ်ထီကလဲာ်လၢ Australia မုၣ်တဂၤအခိၣ်နူာ်အပူၤနီၤ, လီၤပျံၤစံးဒိၣ်လဲၣ်နီၤ ထီကလဲာ်န့ၣ်နီၤ. အဃိသတးန့ၣ် လၢပဖိသၣ်ခါန့ၣ် ပနၢ်ဟူဘူးဝဲဒၣ် ပှၤဘီၣ်ဟဲလီၤဒီးထီကလဲာ်ဧါနီၤ, ပှၤအ့ၣ်ဆါန့ၣ် ဘျီခီန့ၣ် ထီကလဲာ်ဟဲလီၤလၢအခံပူၤဧါနီၤ, နၢ်ဟူဘူးလီၤမ့ၢ်ဧါနီၤ. ခီဖျိလၢပအီထံတကဆှီဘၣ်ဒီးတၢ်အီၣ်သ့ၣ်တကဆှီဘၣ်ဒီး နမ့ၢ်ကွၢ်န့ၣ်နီၤ ထံသ့ၣ်တဖၣ်အကျါန့ၣ် တၢ်ဃိာ်တၢ်ဃၣ်အိၣ်ဒီဒူၣ်နီၤ, ဒီးတၢ်အီၣ်တၢ်အီလၢနအီၣ်စ့ၢ်ကီးန့ၣ်နီၤ တၢ်ဃိာ်တၢ်ဃၣ်ဒီဒူၣ်လၢပတထံၣ်လၢပမဲာ်ချံဘၣ်ဒ်န့ၣ် အိၣ်ဝဲဒၣ်အါမးနီၤ. အဃိန့ၣ် တချုးဒ်ယတဲပျးသုတၢ်ကစီၣ်ဝဲအံၤဒံးဘၣ်န့ၣ် အဆိကတၢၢ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်နီၤ အဝဲန့ၣ် တၢ်ကစီၣ်လၢအမုာ်တခါနီၤ လၢအဘၣ်ဃးဝဲဒၣ်နီၤ အဝဲန့ၣ် တၢ် recognize ဝဲဒၣ် သရၣ်အဲၣ်တၢ်ခုၣ်ဒၣ်ဝဲနီၤ, ယကိးအမံၤဘၣ် သရၣ်အဲၣ်တၢ်ခုၣ်နီၤ, သရၣ်အဲၣ်တၢ်ခုၣ်ဒၣ်ဝဲလၢအကဲဝဲဒၣ် ပှၤတီခိၣ်ရိၣ်မဲတၢ်လၢ အဂ့ၢ်တဂၤမ့ၢ်နီၤ, အဝဲနီၤ သုကွၢ်ဖျါနီၤ, သုကွၢ်ဖျါနီၤ, အဝဲန့ၣ် congratulation သရၣ် အဲၣ်တၢ်ခုၣ် and KOM နီၤ, အဝဲန့ၣ်နီၤ သရၣ်အဲၣ်တၢ်ခုၣ်နီၤ, ဒီးသရၣ်အဲၣ်တၢ်ခုၣ် ယကိးညါန့ၣ်လဲၣ် သရၣ်အဲၣ်တၢ်ခုၣ် အဲၣ်တၢ်ခုၣ်လီၤနီၤ, သရၣ်အဲၣ်တၢ်ခုၣ်နီၤ, ဒီးအဝဲမ့ၢ်ဝဲဒၣ် co-executives နီၤ, အဝဲမ့ၢ်ဒၣ် co-executives လၢ Karen Organization of Minnesota ဖဲအံၤနီၤ, ဒီးအဝဲန့ၣ် Twin City နီၤ, စံးတၢ်န့ၣ် ဝ့ၢ်လၢပအိၣ်ဝဲဒၣ်ဖဲအံၤန့ၣ်နီၤ, ဘၣ်တၢ်ကိးဝဲဒၣ်လၢ Twin City မ့ၢ်နီၤ, Saint Paul ဒီး Minneapolis န့ၣ် အကဲဝဲဒၣ်ဝ့ၢ်ဖးဒိၣ်ခံဖျၢၣ်လၢအဆဲးလူၤသးမ့ၢ်နီၤ, အဃိန့ၣ် တၢ်ကိးဝဲဒၣ်လၢ Twin City နီၤ, အဝဲပာ်ပနီၣ်ဝဲဒၣ်နီၤ အဝဲန့ၣ်သရၣ်အဲၣ်တၢ်ခုၣ်နီၤ, ဒ်သိး ကဲဝဲဒၣ် BIPOC နီၤ, ကဲဝဲဒၣ်လၢပှၤပာ်ပနီၣ်ဝဲဒၣ်လၢ အဝဲအတၢ်ဟူးတၢ်ဂဲၤသ့ၣ်တဖၣ်နီၤ, ဒီးတၢ်ဖံးတၢ်မၤနီၤ, ဃုာ်ဒီးတၢ်ကရၢကရိဝဲအံၤနီၤ, ဘၣ်တၢ်ဟ့ၣ်ဝဲဒၣ် recognition နီၤ, ဒီး BIPOC န့ၣ်နီၤ, အထီမ့ၢ်ဝဲဒၣ် Black နီၤ, စံးတၢ်န့ၣ် ပှၤသူဖံဖိမ့ၢ်ဧါနီၤ, I န့ၣ် Indigenous နီၤ, Indigenous န့ၣ် ပှၤထူလံၤဖိလၢအမဲရကၤနီၤ, People of Color နီၤ, People of Color ဒ်န့ၣ်နီၤ, ပှၤအါတက့ၢ်န့ၣ် ပှၤသူလၢပှၤသူဖံဖိနာ်က့သ့ၣ် မ့ၢ်တဲလၢနီၤ, ကလုာ်ဒူၣ်ခဲလၢာ်ခဲဆ့န့ၣ် ဘၣ်လီၤမ့ၢ်နီၤ, အဃိန့ၣ်နီၤ ဖဲအံၤန့ၣ် အဝဲ ကွဲးဝဲဒၣ်နီၤ, အဲၣ်တၢ်ခုၣ် is one of the first non-profit executive of Karen descent in the US, with more than 10 years of leadership experience at the Karen Organization of Minnesota နီၤ, သရၣ်အဲၣ်တၢ်ခုၣ်နီၤ, အဝဲမ့ၢ်ဝဲဒၣ်အဝဲန့ၣ် တၢ်ကရၢကရိလၢအကဲဒၣ် non-profit မ့ၢ်နီၤ, လၢအမၤစၢၤဒၣ်န့ၣ် executive နီၤ, အခိၣ်ဒိၣ်ကတၢၢ်အဆိကတၢၢ်တဝဲနီၤ, လၢတၢ်ပၢဆှၢရဲၣ်ကျဲၤဝဲဒၣ် KOM လၢအနံၣ် 10 တီၢ်ပူၤနီၤ, အဃိသတးန့ၣ်နီၤ, မၤဂ့ၤထီၣ်ဝဲဒၣ်နီၤ, ခိၣ်နၢ်လၢအတီခိၣ်ရိၣ်မဲတၢ်တဖၣ် မၤဂ့ၤထီၣ်ဝဲဒၣ် တၢ်ကရၢကရိဝဲအံၤ တၢ်မၤစၢၤဝဲဒၣ်ပှၤဘၣ်ကီဘၣ်ခဲလၢဟဲလၢကီၢ်ပယီၤနီၤ, ဒီး မၤစၢၤဝဲဒၣ်ပှၤကညီဖိလၢအိၣ်ဝဲဒၣ်လၢ Roseville နီၤ, လၢအဝဲန့ၣ် Saint Paul ပူၤနီၤ, ဒီးလၢ Twin City ဖဲအံၤသ့ၣ်တဖၣ်နီၤ, စးထီၣ်ဝဲဒၣ်လၢ ပှၤ volunteer နီၤ, ခီၣ်ထံးန့ၣ် KOM န့ၣ် စးထီၣ်လၢ volunteer မ့ၢ်ဧါနီၤ, ဒီးတဆီတဆီန့ၣ်နီၤ, ခဲအံၤန့ၣ်တုၤဝဲဒၣ်လၢ တၢ်ကရၢကရိလၢအိၣ်ဝဲဒၣ်ဒီး paid employee မ့ၢ်နီၤ, စံးတၢ်န့ၣ် တမ့ၢ်လၢ volunteer လၢၤဘၣ်နီၤ, ပှၤမၤတၢ်ဖိန့ၣ် တၢ်ဟ့ၣ်ဝဲဒၣ်အဘူးအလဲန့ၣ်ဒ်န့ၣ်မ့ၢ်နီၤ, ဒီး ခဲအံၤန့ၣ်နီၤ ပှၤမၤတၢ်ဖိန့ၣ်နီၤ အိၣ်ဝဲဒၣ်တုၤလၢ 35 ဂၤနီၤ, ဒီးဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်နီၤ, မၤစၢၤဝဲဒၣ်လၢ တၢ်သူၣ်ထီၣ်ဝဲဒၣ်သးစၢ်သ့ၣ်တဖၣ်နီၤ, youth development နီၤ, chemical health နီၤ, ဘၣ်ဃးဝဲဒၣ်လၢတၢ်သူကသံၣ်ကသီ တၢ်အိၣ်ဆူၣ်အိၣ်ချ့မ့ၢ်ဂ့ၤနီၤ, career advancement နီၤ, စံးတၢ်န့ၣ် ပှၤလၢအဲၣ်ဒိးလၢ မၤဂ့ၤထီၣ်တၢ်သ့တၢ်ဘၣ်ဒီးဃုတၢ်ဖံးတၢ်မၤလၢအဂ့ၤထီၣ်စ့ဟဲနုာ်အါထီၣ်အဂီၢ်ဒ်န့ၣ်နီၤ, financial literacy နီၤ, တၢ်ဟ့ၣ်ဝဲဒၣ်တၢ်သ့ၣ်ညါနၢ်ပၢၢ်နီၤ, ကူၣ်သ့ပီညါလၢကျိၣ်စ့ဂ့ၢ်ဝီတပၤနီၤ, အဝဲန့ၣ်ခဲအံၤန့ၣ် ယမူဒါန့ၣ် ဘၣ်ဃးဝဲဒၣ်တၢ်တခါက့မ့ၢ်နီၤ, လၢယမၤတၢ်လၢ KON ဖဲန့ၣ်, ဒီးဘၣ်ဃးလၢ education နီၤ, တၢ်ကူၣ်ဘၣ်ကူၣ်သ့ prevention နီၤ, တၢ်ဒီသဒၢဆိ အဝဲန့ၣ် တၢ်ဆူးတၢ်ဆါသ့ၣ်မ့ၢ်ဂ့ၤနီၤ, ဒီးလၢတနံၤညါအံၤန့ၣ် တၢ်မၤစၢၤဝဲဒၣ်သးစၢ်နီၤ, အဂၤ 70 ညါနီၤ, အဃိသတးန့ၣ် KOM န့ၣ် အဝဲ partner ဝဲဒၣ်ဒီး DHS နီၤ, စံးတၢ်န့ၣ် Department of Health နီၤ, လၢအဝဲန့ၣ် Minnesota ပူၤဖဲအံၤနီၤ, အဃိသတးန့ၣ်နီၤ အဝဲ ဆှၢစ့ၢ်ကီးဝဲဒၣ် KOM New Arrival Service Team နီၤ, ခဲအံၤန့ၣ် KOM ဒီးဝဲန့ၣ်နီၤ expand နီၤ, စံးတၢ်န့ၣ်ဒိၣ်ထီၣ်နီၤ, တမၤစၢၤထဲလီၤလၢပှၤကညီဖိလၢၤဘၣ်နီၤ, ကလုာ်လၢအဟဲသီဒ်သိးအကဲဝဲဒၣ် Afghan မ့ၢ်ဂ့ၤ, Ukrainian မ့ၢ်ဂ့ၤနီၤ, Pakistan မ့ၢ်ဂ့ၤနီၤ, immigrant လၢအဟဲသီသ့ၣ်တဖၣ်န့ၣ် KOM န့ၣ် မၤစၢၤစ့ၢ်ကီးဝဲဒၣ်နီၤ, အဃိသတးန့ၣ် မ့ၢ်ဝဲဒၣ်တၢ်သးခုနီၤ လၢပပှၤကလုာ်ဒဝဲၢ်နီၤ လၢဘၣ်တၢ် recognize ဝဲဒၣ်အီၤလၢ leadership နီၤ, တၢ်တီခိၣ်ရိၣ်မဲတၢ်စ့နီၤ, ဒီး KOM ဒၣ်ဝဲန့ၣ်နီၤ ပကတဲတၢ်လဲၣ် အဝဲန့ၣ် ဘၣ်တၢ်ထံၣ်ဝဲဒၣ်နီၤ တၢ်ဟူးတၢ်ဂဲၤသ့ၣ်တဖၣ်လၢအဘၣ်ဘျုးနီၤ, အဃိန့ၣ်မ့ၢ်ဒၣ်တၢ်သးခု ဒီးယသးခုစ့ၢ်ကီးဝဲဒၣ်လၢ ယမ့ၢ်ဒၣ် KOM ပှၤမၤတၢ်ဖိတဂၤန့ၣ်လီၤနီၤ, အဝဲန့ၣ် အဃိန့ၣ် congratulation to သရၣ်အဲၣ်သးခုနီၤ ဒီး KOM team ခဲလၢာ်မ့ၢ်နီၤ, ဘၣ်မနုၤဃိလဲၣ် တၢ်လၢတၢ်ကရၢကရိန့ၣ်နီၤ ခိၣ်နၢ်တီခိၣ်ရိၣ်မဲတၢ်ဂ့ၢ်အသိးန့ၣ်နီၤ ပှၤလၢအမၤသကိးတၢ်သ့ၣ်တဖၣ်န့ၣ် အိၣ်ဒီးအက့ၢ်အစီမ့ၢ်နီၤ, ဒီးမၤဂ့ၤထီၣ်ဝဲဒၣ်တဆီတဆီဒ်န့ၣ်အဃိသတးန့ၣ်နီၤ ဘၣ်တၢ် recognize ဝဲဒၣ်အီၤမ့ၢ်နီၤ, အဃိန့ၣ် အဝဲန့ၣ်မ့ၢ်ဝဲဒၣ်နီၤ တဟါညါအံၤ တၢ်ဒုးသ့ၣ်ညါတခါလၢအမုာ်နီၤ, ဒီးဆူညါတခါန့ၣ်နီၤ ဒီပုၢ်ဝဲၢ်အဝဲန့ၣ် တၢ်ဘိးဘၣ်သ့ၣ်ညါတစဲးဖိနီၤ, လၢအံၤနီၤ ပှၤလၢ ကတဲာ်ကတီၤသးလၢကပှ့ၤပှ့ၤဃီသ့ၣ်တဖၣ်န့ၣ်နီၤ ယအဲၣ်ဒိးကွဲမုာ်သုလၢသုကဟဲထီၣ်ဝဲဒၣ်တၢ်မၤလိနီၤ, တၢ်ကတဲာ်ကတီၤသးလၢတၢ်ပှ့ၤဟံၣ်အတၢ်မၤလိနီၤ, ပှၤသိၣ်လိလၢ class ပူၤနီၤ, တမ့ၢ်လၢ online ဘၣ်, ဒီးကမ့ၢ်ဝဲဒၣ်လၢလါ September 16 သီနီၤ, ဘၣ်ဝဲဒၣ်လၢမုၢ်ဃုနံၤမၤနီၣ်ဃာ်နီၤ, လါ September 16 သီ ဂီၤခီ 8 နၣ်ရံၣ်တခီ တုၤလၢဟါလီၤခီ 5 နၣ်ရံၣ် ဟဲဘိအီၤမ့ၤနီၤ, လၢ Saint Paul ပူၤ Urban Village နီၤ, Urban Village ပှၤသးစၢ်အရူဖဲန့ၣ်ယါနီၤ, ပမၤဝဲဒၣ်လၢဖဲန့ၣ်နီၤ, သုဆဲးကျၢဝဲဒၣ်ယလီတဲစိနီၣ်ဂံၢ်နီၤ, အဝဲန့ၣ်လီတဲစိနီၣ်ဂံၢ်နီၤ, ဒီးအဝဲန့ၣ်လၢကဟဲထီၣ်ဝဲဒၣ်တၢ်မၤလိဝဲ ပကသိၣ်လိဝဲဒၣ်သုတၢ်တပူညါနီၤ, ဘၣ်ဃး credit အဂ့ၢ်, ဘၣ်ဃးဝဲဒၣ်လၢ home inspection အဂ့ၢ်, ဘၣ်ဃးလၢကဟံးလိာ်က့လၢ bank ဒ်လဲၣ်နီၤ, နမ့ၢ်တပှ့ၤဒ်ဟံၣ်ဒၣ်လဲာ်န့ၣ် နမ့ၢ်ထီၣ်ဆိန့ၣ်ဂ့ၤဒီး နကနၢ်ပၢၢ်အါထီၣ်ဘၣ်စ့ၢ်ကီးတၢ်ဂၤနီၤ, ပှၤလၢအမ့ၢ်တပှ့ၤဟံၣ်ဒၣ်လဲာ် မ့ၢ်အဲၣ်ဒိးနၢ်ပၢၢ်အါထီၣ် credit ဧါနီၤ, banking ဧါနီၤ, တၢ်သ့ၣ်တဖၣ်န့ၣ်နီၤ ဟဲထီၣ်ကဲဘျုးစ့ၢ်ကီးလီၤနီၤ, အဃိန့ၣ်ဒုးသ့ၣ်ညါသုနီၤ, ဒီပုၢ်ဝဲၢ်သ့ၣ်တဖၣ်ဟံးန့ၢ်တၢ်ခွဲးတၢ်ယာ်ဝဲအံၤနီၤ, မၤအါထီၣ်သုတၢ်သ့ၣ်ညါနၢ်ပၢၢ်နီၤ, အဝဲန့ၣ်မ့ၢ်တၢ်ဒုးသ့ၣ်ညါ Okay အဝဲန့ၣ်တခါနီၤ, ကဲ ခဲအံၤန့ၣ် ပကတဲဘၣ်ဃးဝဲဒၣ်လၢနီၤ ပကတဲဘၣ်ဃးဝဲဒၣ်လၢတၢ်ထံၣ်န့ၢ်ဝဲဒၣ်ထီကလဲာ်လၢ Australia မုၢ်ပှၢ်တဂၤန့ၣ် အခိၣ်နူာ်အပူၤမ့ၢ်နီၤ, Okay ဘၣ်မနုၤဃိလဲၣ် လီၤထံၣ်န့ၢ်သးဒိၣ်မးနီၤ, ဒီး are you ready နီၤ, ထီကလဲာ်တဘိအံၤန့ၣ် ဘၣ်အၢဒိၣ်မးနီၤ, လီၤပျံၤဒိၣ်မးနီၤ, ဒီးထီကလဲာ်တဘိအံၤန့ၣ် အိၣ်ဝဲဒၣ်သၢလက်မညါနီၤ, သၢလက်မညါန့ၣ် တလက်မ ခံလက်မ သၢလက်မ ထီညါနဲသိးဝဲဒၣ် မ့မ့ၢ်ညါနီၤ, ဖးထီကံညါနီၤ, အဃိသတးန့ၣ် လၢအံၤနီၤ ကပျးဆိသုအဂီၤတစဲးနီၤ, ကစၢ်ဧၢ လၢအံၤန့ၣ် နကွၢ်စါထီကလဲာ်တဘိန့ၣ် ပှၤဖၢလၢတၢ်ဒၢးဝံၤ လၢအံၤနီၤ ထီကလဲာ်တဘိန့ၣ် လီၤပျံၤညါဆံးအါလဲၣ်နီၤ, လဲၤနုာ်လၢပှၤခိၣ်နူာ်ပူၤဒ်လဲၣ်နီၤ, အဝဲန့ၣ် ကဲဒၣ်တၢ်သံကွၢ်နီၤ, ဒီးခဲအံၤန့ၣ်နီၤ တၢ်ဖိသၣ်ဒုးဟါလၢလီၢ်ခံန့ၣ် သုထံၣ်ဧါ Okay, okay နီၤ, ကဲထီၣ်သးဒ်လဲၣ်န့ၣ် တၢ်စံးဝဲဒၣ်လၢအဝဲန့ၣ် ပိာ်မုၣ်တဂၤန့ၣ်နီၤ အဝဲလဲၤထီၣ်ဝဲဒၣ်တၢ်ဆါဟံၣ်နီၤ, ခီဖျိလၢတၢ်ဘၣ်အီၤတမုာ်ဘၣ်နီၤ, အဆိးက့ဝဲဒၣ်နီၤ, အအိၣ်ဝဲဒၣ်ဒ်သိးအဝဲန့ၣ် အလိၤကိၢ်ထီၣ်နီၤ, မ့ၢ်ဝံၤအီၤဒ်န့ၣ် အဟၢဖၢလူသ့ၣ်နီၤ, ဘျီဒ်န့ၣ်နီၤ ဆိးက့ဝဲဒၣ်နီၤ ကသံၣ်သရၣ်မၤကွၢ်တမံၤတမံၤဒီးတထံၣ်တၢ်နီတမံၤဘၣ်နီၤ. နာ်က့လၢ တဘျီတခီၣ်န့ၣ်နီၤ နဆိးက့န့ၣ် တမ့ၢ်ထဲလၢတၢ်ကိၢ်တၢ်ဃၣ်ဘၣ်နီၤ ကဲထီၣ်ဝဲဒၣ်လၢ neuron နီၤ စံးတၢ်န့ၣ် နထူနပျၢ်သ့ၣ်တဖၣ် ရကမူကမၣ်ကန့ၣ် ကသံၣ်သရၣ်ဆိကမိၣ်ဝဲဒၣ်လၢအီၤမ့ၢ်ဘၣ်လၢအခိၣ်နူာ်ဝဲန့ၣ် အထူပျၢ်မ့ၢ်ကဘၣ်ဒိတမံၤမံၤဧါနီၤ လၢအဒုးကဲထီၣ်သး ဘၣ်မနုၤဃိ နမိၢ်ပှၢ်ဝဲန့ၣ် ဘၣ်တၢ် control ဝဲဒၣ်လၢနခိၣ်နူာ်ဖိလၢအအိၣ်ဝဲဒၣ်ထဲထဲအံၤလီၤမ့ၢ်ဧါနီၤ. အဃိသတးန့ၣ် ကသံၣ်သရၣ်တဝဲန့ၣ် ဒိကွၢ်န့ၢ်ဒၣ် diamond နီၤ အဝဲန့ၣ် X-ray ဝဲဒၣ်နီၤ လၢအခိၣ်သးဃံပူၤတဝဲနီၤ ဖဲန့ၣ်န့ၣ် ကသံၣ်သရၣ်န့ၣ်နီၤ အတဲဒၣ်အဖုးဘၣ်သးနီၤ အထံၣ်ဒၣ်တၢ်တဘိန့ၣ်နီၤ အဃူညါနီၤ ဝ့ကဝ့ကမ့ၢ်ဧါနီၤ အဃူညါပရ့န့ၣ် အကဲမတၤဒ်လဲၣ်နီၤ ကသံၣ်သရၣ်တဝဲန့ၣ်နီၤ အဝဲန့ၣ် ထုးထီၣ်ဝဲဒၣ်နီၤ ဒီးအကဲဝဲဒၣ်ထီကလဲာ်တဘိန့ၣ်နီၤ ထီကလဲာ်ဘၣ်အၢတဘိန့ၣ် နမ့ၢ်ကွၢ်လၢအဘူးဘူးန့ၣ် မၤသးဒ်အံၤမ့ၢ်နီၤ ကစၢ်ဧၢ နကွၢ်စၢ်ထီကလဲာ်တဘိန့ၣ်လံ ယကွၢ်န့ၣ် ယဘ့ၣ်တကံမးနီၤ အဃိသတးန့ၣ် ထံၣ်ဒၣ်ထီကလဲာ်ဝဲအံၤ လၢအခိၣ်နူာ်အပူၤနီၤ လၢအခိၣ်နူာ်ပူၤနီၤ ဒီးအဝဲန့ၣ်ကသံၣ်သရၣ်တဲဒၣ်နီၤ လၢတၢ်ဃိန့ၣ်နီၤ လၢထီကလဲာ်တဘိအံၤအိၣ်လၢအခိၣ်နူာ်ပူၤအဃိန့ၣ်နီၤ အဝဲတဝဲန့ၣ်နီၤ ဒ်သိးအဆိးက့ဝဲဒၣ်နီၤ အဆိးက့ဒ်သိးအလိၤကိၢ်ထီၣ် အဟၢဖၢလူဟၢဖၢဆါ မံတန့ၢ်ဘၣ်ဒီး အဘၣ်ဝဲဒၣ် depression ကန့ၣ်ဒၣ်ဝဲနီၤ ခီဖျိလၢထီကလဲာ်တဘိအံၤအဃိမ့ၢ်နီၤ ဒီးအဘၣ်ဝဲဒၣ် depression ကန့ၣ်နီၤ ဘျီဒ်န့ၣ်နီၤ ကသံၣ်သရၣ်ထံၣ်ဝဲဒၣ်လၢအခိၣ်သးဃံလၢအမဲာ်ညါတက့ၢ်မ့ၢ်နီၤ လၢအဝဲန့ၣ် အခိၣ်နူာ်လၢအမဲာ်ညါတက့ၢ်တဝဲနီၤ ထီကလဲာ်တဘိအံၤန့ၣ်နီၤ အိၣ်ဝဲဒၣ် 80 millimeter နီၤ စံးတၢ်န့ၣ် 3 inches နီၤ အိၣ်ဝဲဒၣ် 3 inches ညါနီၤ ဘျီဒ်န့ၣ်နီၤ လၢအဝဲန့ၣ်အလဲၢ် ထီကလဲာ်တဘိအံၤအဒီၣ်ဃီၤနီၤ စံးတၢ်န့ၣ်အလဲၢ်နီၤ diameter နီၤ စံးတၢ်န့ၣ်အလဲၢ်န့ၣ် အိၣ်ဝဲဒၣ်နီၤ ထီကလဲာ်တဘိန့ၣ် ဘူးကအိၣ်ဝဲဒၣ်လၢ 1 millimeter ညါနီၤ စံးတၢ်န့ၣ် အဖးဒိၣ်ဖိညါမ့ၢ်နီၤ ထီကလဲာ်တဘိအံၤနီၤ ဘျီဒ်န့ၣ်နီၤ ကသံၣ်သရၣ်တဲဒၣ်နီၤ တၢ်ထုးထီၣ်ဘျီဃီတဲနကွၢ်စၢ်ဝဲနီၤ ထီကလဲာ်တဘိအံၤန့ၣ် အိၣ်ဝဲဒၣ်လၢပှၤခိၣ်နူာ်ပူၤဒ်လဲၣ်နီၤ ဘျီဒ်န့ၣ်နီၤ တၢ်စံးဝဲဒၣ်မ့ၢ်နီၤ ထီကလဲာ်တဘိအံၤန့ၣ်နီၤ လဲၤတုၤဝဲဒၣ်နီၤ လဲၤတုၤဝဲဒၣ်လၢ ပိာ်မုၣ်ဝဲန့ၣ် အခိၣ်နူာ်ပူၤလၢကျဲဒ်လဲၣ်နီၤ မ့ၢ်ဝဲဒၣ်တၢ်သံကွၢ်နီၤ အဃိသတးန့ၣ်နီၤ တၢ်စံးဝဲဒၣ်လၢနီၤ မ့ၢ်ဝဲဒၣ်လၢအကအီၣ်ဘၣ်ဝဲဒၣ်ထီကလဲာ်အဒံၣ်နီၤ အဃိသတးန့ၣ် တဲဒၣ်ထီကလဲာ်တခါအံၤန့ၣ် အအိၣ်မူဝဲဒၣ်ယံာ်မးနီၤ လၢညီနုၢ်န့ၣ် လၢဆၣ်ဖိကီၢ်ဖိတၢ်ဖံးတၢ်ညၣ်သ့ၣ်အလိၤသ့ၣ်အိၣ်နီၤ မ့ၢ်ဝံၤန့ၣ် လၢတၢ်ဒိးတၢ်လၣ်သ့ၣ်အလိၤနီၤ ဒ်သိးထီကလဲာ်ဒံၣ်လီၤဝဲဒၣ်မ့ၢ်ဧါနီၤ နအီၣ်တၢ်ဒိးတၢ်လၣ်န့ၣ် နဘၣ်သ့ကဆှီမ့ၢ်ကဆှီမ့ၢ်ဧါနီၤ အထီကလဲာ်အဒံၣ်ဝဲန့ၣ် အဝဲအီၣ်ဘၣ်ဝဲဒၣ် ဘျီထီကလဲာ်တဘိအဒံၣ်န့ၣ်လဲၤန့ၣ်ဒီး အဝဲန့ၣ်တလီၤကွံလၢအဝဲန့ၣ် အအ့ၣ်ဆါကျါဘၣ်နီၤ အဃိသတးန့ၣ် ထီကလဲာ်တဘိန့ၣ် ဒိၣ်ထီၣ်ဝဲဒၣ် ဒိၣ်ထီၣ်ဝဲဒၣ်လၢအပူၤနီၤ ဘျီဒ်န့ၣ် ပကတဲဒ်လဲၣ်နီၤ လဲၤအိၣ်ဝဲဒၣ်လၢအခိၣ်နူာ်ပူၤလၢကျဲဒ်လဲၣ်အီၤဒ်န့ၣ် တနၢ်ပၢၢ်ဂၤဒီးဘၣ် နာ်က့ ကသံၣ်သရၣ်အီၤဒ်န့ၣ် တဲဒၣ်လၢကမ့ၢ်လၢအီၣ်ဘၣ်ဝဲဒၣ်ထီကလဲာ်အဒံၣ်ဒီး ထီကလဲာ်တဘိန့ၣ် ဖးထီၣ်ဝဲဒၣ်လၢအဝဲမိၢ်ပှၢ်ပူၤကူပူၤကၢ်န့ၣ်မ့ၢ်နီၤ အဃိန့ၣ်နီၤ ပလီၢ်သးနီၤ တၢ်အီၣ်တၢ်အီလၢပအီၣ်န့ၣ်နီၤ ယၤန့ၣ် တၢ်ယဲၢ်သံသ့ၣ်န့ၣ် အီၣ်တဘူၣ်နီတစဲးဘၣ် ဘၣ်မနုၤဃိလဲၣ်နီၤ တၢ်ဖံးတၢ်ညၣ်သ့ၣ်န့ၣ် နကွၢ်ကဲအံၤလီၤနီၤ တၢ်ညၣ်နတထံၣ်နီတမံၤ နကွၢ်စၢ်ဝဲဝဲန့ၣ် နမ့ၢ်လဲၤပာ်လီၤစၢ်ကွၢ်လၢ microscope လၢအမၤတၢ်အဂံၢ်အိၣ်လၢအကထိကန့ၣ်န့ၣ် နကွၢ်လီၤန့ၣ် တၢ်ကိၢ်တၢ်ဃၣ်န့ၣ် အိၣ်ဒီဒူၣ်နီၤ အဃိသတးန့ၣ် ဒီးတကးဒံးဘၣ်နီၤ တၢ်ဒိးတၢ်လၣ်လၢပအီၣ်သ့ၣ်န့ၣ်ယါနီၤ တဘၣ်ဒိးဖိတၢ်ဖိသ့ၣ်န့ၣ်ယါ ဆဲးလီၤ အိၣ်လၢအဝဲန့ၣ် အဝဲန့ၣ် ဟီၣ်ခိၣ်နီၤ ခီၣ်ထံးမ့ၢ်ဧါနီၤ ထီကလဲာ်အဒံၣ်အိၣ်မ့ၢ်ဧါနီၤ အဃိသတးန့ၣ် တၢ်ဒိးတၢ်လၣ်ကျါမ့ၢ်ဂ့ၤ ဆၣ်ဖိကီၢ်ဖိသ့ၣ်နာ်က့သ့ၣ်န့ၣ်နီၤ အခိၣ်ပူၤန့ၣ်နီၤ ထီကလဲာ်သ့ၣ်မတၤသ့ၣ်အိၣ်ဝဲဒၣ်သ့စ့ၢ်ကီးလီၤနီၤ အဃိသတးန့ၣ် ဘၣ်ပလီၢ်သးနီၤ မ့ၢ်ဝံၤန့ၣ်နီၤ ခါဖဲသ့ၣ်လၢပအိၣ်ဟံၣ်န့ၣ်ဧါနီၤ တဘျီန့ၣ် ယတဲဝဲဒၣ်လၢတၢ်ကဆှဲကဆှီအဂ့ၢ်န့ၣ်မ့ၢ် တၢ်ဝဲန့ၣ်အရ့ဒိၣ်နီၤ ခါဖဲအပူၤနာ်က့သ့ၣ်န့ၣ် ခါဖဲန့ၣ်အဃၢၤအိၣ်စ့ၢ်ကီးလီၤနီၤ အလီၤဂာ်ဒ်သိးတၢ်ဖိဃၢၤသ့ၣ်ကန့ၣ် အသးသမူအိၣ်မ့ၢ်နီၤ အိၣ်ဝဲဒၣ်စ့ၢ်ကီးလီၤနီၤ အဃိသတးန့ၣ် ပကဘၣ် vacuum နီၤ ပကဘၣ်မၤကဆှီပဟံၣ်နီၤ တၢ်အီၣ်တၢ်အီလၢပအီၣ်တဝဲန့ၣ် ပဘၣ်ပလီၢ်သးနီၤ ဒီးပဟးထီၣ်က့ၤလီၤသ့ၣ်နီၤ ဘၣ်မနုၤဃိနီၤ ထီကလဲာ်ဟဲထီၣ်လၢပှၤနၢ်ပူၤအကန့ၣ်သ့ၣ်အိၣ်မးနီၤ အဃိန့ၣ်နီၤ နကွၢ်ဝဲဒၣ်ထီကလဲာ်တဘိအံၤနီၤ လီၤပျံၤဝဲဒၣ်ဆံးဒိၣ်လဲၣ်နီၤ မ့ၢ်ဝဲဒၣ်တၢ်လီၤပျံၤဒိၣ်မးနီၤ ဘျီဒ်န့ၣ်နီၤ တဲဝဲဒၣ်လၢ case ဒ်သ့ၣ်တဖၣ်နီၤ လၢဟီၣ်ခိၣ်ဒီဘ့ၣ်နီၤ တကဲထီၣ်ကြီဘၣ်နာ်က့ကဲထီၣ်သ့လီၤနီၤ လၢအပူၤကွံာ်အနံၣ် 30 အပူၤန့ၣ်နီၤ တၢ်ကဲထီၣ်သးလၢပှၤထံၣ်န့ၢ်ဝဲဒၣ်ထီကလဲာ်သ့ၣ် အိၣ်လၢပှၤခိၣ်နူာ်ပူၤဒ်ကကအံၤသ့ၣ်န့ၣ် ကအိၣ်ဝဲဒၣ် case န့ၣ် 30 ညါစ့ၢ်ကီးလီၤနီၤ အဃိသတးန့ၣ် တမ့ၢ်စ့ၢ်ကီးတၢ်လၢအစှၤဘၣ်မ့ၢ်နီၤ အဃိန့ၣ်နကွၢ်နီၤ ထီကလဲာ်ဖးထီတဘိ ယကွၢ်ထံၣ်ဃီန့ၣ်နီၤ လီၤပျံၤသပှၢ်လီၤနီၤ. အဃိန့ၣ် ယဟးအီၣ်တၢ်အီတၢ်သ့နီၤ, ပကလဲၤလဲၤဒံၣ်လီၤလၢခိၣ်နူာ်ဝဲန့ၣ် မၤပ့ၢ်ဘၣ်နီၤ. နခိၣ်နူာ်ဖျၢၣ်န့ၣ် နမၤပ့ၢ်လီၤဝဲလဲၣ်နီၤ. အဝဲတဲတၢ်နခိၣ်နူာ်န့ၣ် ကိးညါလၢထီၣ်ကလဲာ်တဘိန့ၣ် တဟးအီၣ်ဝံၤနခိၣ်နူာ်ဒံးဘၣ်. ထီၣ်ကလဲာ်တဘိန့ၣ် လီၤဒိဟးအီၣ်ဘၣ်နသွံၣ်နထံဒံးက လီၤပျံၤဒိၣ်မး. Okay, အဃိသတးန့ၣ်နီၤ ပလီၢ်သးနီၤ လၢတၢ်အီၣ်တၢ်အီဒီးအဝဲန့ၣ် တၢ်ဟးထီၣ်က့ၤလီၤမ့ၢ်ဂ့ၤ တၢ်ဖံးတၢ်ညၣ်တၢ်ဒိးတၢ်လၣ်နီၤ ထီၣ်ကလဲာ်အဒံၣ်န့ၣ် အိၣ်လၢသ့ၣ်လၣ်လိၤသ့နီၤ. အဃိသတးန့ၣ် နအီၣ်ဘၣ်နကသးဘၣ်နီၤ တဲတဘၣ်ဘၣ်မ့ၢ်နီၤ. အဃိန့ၣ် အဝဲန့ၣ်တခါ ဒီး ကတဲပျးသုစံညါတခါနီၤ. စံညါတခါန့ၣ်နီၤ အဝဲအံၤန့ၣ်နီၤ တၢ်ပိာ်မုၣ်တဂၤအံၤနီၤ အဝဲအံၤန့ၣ် တဘၣ်ဃးဝဲဒၣ်လၢထီၣ်ကလဲာ်အဒံၣ်ဘၣ်နီၤ. တၢ်ပိာ်မုၣ်တဂၤအံၤန့ၣ် အဝဲ ဆဲးဝဲဒၣ်အဖုလၢ ဒီနီၤ, ဆဲးဝဲဒၣ်အဖုအမဲာ်သးလၢဒီ ခီဖျိလၢ အံၤလၢ ခီဖျိလၢအဖုတဝဲန့ၣ်နီၤ မၢဝဲဒၣ်အလုၢ်ထံအဃိနီၤ. အဃိန့ၣ်နီၤ ပှၤလုၢ်ထံတမုာ်ဘၣ်နီၤ, ပှၤလုၢ်ထံတမုာ်ဘၣ် တုၤဒၣ်လဲာ်လၢအဝဲန့ၣ် အဖုမၢဝဲဒၣ်အလုၢ်ထံနီၤ, လုၢ်ထံတမုာ်ဘၣ်န့ၣ် သူၣ်ဂဲၤဖးခူအန့ၣ် ဆဲးဝဲဒၣ် အတံၤအမဲာ်သးလၢဒီမ့ၢ်နီၤ. အဃိန့ၣ် ခဲအံၤန့ၣ် ပကကွၢ်စးဝဲနီၤ, တၢ်ခဲအံၤန့ၣ် ပှၤတဂၤအံၤန့ၣ်နီၤ အသးနံၣ်အိၣ်ဝဲဒၣ် 22 နံၣ်လီၤနီၤ. ပှၤ 22 နံၣ်ဂၤအံၤ ဖျးပှၢ်ဒိၣ်ဒံးယၤနီၤ, လၢ ယအိၣ် 35 နံၣ်လံနီၤ, လၢ ပှၤအိၣ်ဝဲ 22 နံၣ်တဂၤန့ၣ် ဖျးပှၢ်ဒိၣ်ဒံးမ့ၢ်ယၤန့ၣ်နီၤ. ဒီးပှၤတဂၤအံၤန့ၣ်နီၤ အိၣ်ဝဲဒၣ်လၢ အဝဲန့ၣ် အဝဲအဖုတဝဲနီၤ, အဝဲအဖုတဝဲ အိၣ်ဝဲဒၣ်လၢ Louisiana နီၤ, အိၣ်ဝဲဒၣ်လၢ Louisiana ဒီးတဲဝဲဒၣ်လၢနီၤ အဖုဒီးအဖံတဝဲန့ၣ်နီၤ တဲဝဲဒၣ်အီၤဘၣ်ဃးလၢအတၢ်ကဆှဲကဆှီမ့ၢ်နီၤ, စံးတၢ်န့ၣ် အဝဲအိၣ်တၢ်န့ၣ် ဘၣ်အၢဘၣ်သီဧါနီၤ, ဘျီအဖံဖုမၢဝဲဒၣ်လၢအမၤကဆှီသးမ့ၢ်ဂ့ၤ လုၢ်ထံမ့ၢ်ဂ့ၤနီၤ, ဒီးအဝဲသူၣ်ထီၣ် သူၣ်ဒိၣ်သးဒိၣ်တၢ်နီၤ, သူၣ်ဂဲၤဖးခူအန့ၣ်န့ၣ်နီၤ ဆဲးဝဲဒၣ်အဖုအမဲာ်သးလၢဒီနီၤ. အဃိန့ၣ် ခဲအံၤန့ၣ် ပလံးဖီၣ်ဝဲဒၣ်အီၤဒီး အဝဲဘၣ်ကွၢ်ဆၢၣ်မဲာ်ဒၣ်တၢ်မူတၢ်ရၤနီၤ, အဝဲန့ၣ်တခါနီၤ. အဃိန့ၣ် မုၢ်မဆါတနံၤညါအံၤန့ၣ်နီၤ ပှၤသူၣ်စၢ်သးဘီၣ်တၢ်ဒိကနၣ်စှၤဒိၣ်မးနီၤ, တၢ်ဒိကနၣ်စှၤယဲ တၢ်ဒိကနၣ်စှၤအံၤဒိၣ်ထီၣ်ကါန့ၣ် ကိးညါန့ၣ်နီၤ ပှၤတဒူၣ်အတၢ်ဒိကနၣ်စှၤတခါဒ်ဆဲးဘၣ်အဖုအမဲာ်သးလၢဒီဒံးနီၤ. အဃိန့ၣ် လီၤပျံၤဒိၣ်မးနီၤ, မ့ၢ်အဖုအံၤဆိကမိၣ်တသံဘၣ်နီၤ, နာ်က့ မဲာ်သးဘၣ်လၢဒီဒ် ဘၣ်ဒိဖးဒိၣ်ညါနီၤ. အဃိန့ၣ် ပှၤဝဲဒ်ကလီၤဘၣ်ထီၣ်ဒ်လီၤတံၢ်လီၤပှဲၤန့ၢ်အီၤဒ်န့ၣ် ပတသ့ၣ်ညါဘၣ်နီၤ. ဒီးစံညါတခါန့ၣ် ပကတဲဘၣ်ဃး Kim Jong Un အတၢ်ဟူးတၢ်ဂဲၤတစဲးနီၤ, တၢ်စံးဝဲဒၣ်လၢ အဝဲန့ၣ် ကလံၤထံးကိရံယါတဝဲန့ၣ်နီၤ အဝဲသ့ၣ်ခး သ့ၣ်အါထီၣ်ဝဲဒၣ် nuclear မ့ၢ်ဂ့ၤ သ့ၣ်အါထီၣ်ဝဲဒၣ် အဝဲန့ၣ် ကျိဖးဒိၣ်နီၤ, ကျိဖးဒိၣ် တမ့ၢ်ကျိဖးဒိၣ်လၢကလီကလးဆှဲဘၣ်နီၤ, တမ့ၢ်လၢဒိၣ်ခိၣ်သးဖိဘၣ်နီၤ, ကျိဖးဒိၣ်ဆှဲအံၤန့ၣ် ဖးဒိၣ်ဆှဲလဲၣ်နီၤ, ဒ်သိး rocket သ့ၣ်တဖၣ်အံၤနီၤ, သ့ၣ်အါထီၣ်ဝဲဒၣ် rocket သ့ၣ်တဖၣ်အံၤနီၤ, ဒီးတနံၤညါအံၤန့ၣ်နီၤ အဝဲသ့ၣ်ခးလိဝဲဒၣ်သးဒီး ခးလီၤဝဲဒၣ်လၢအဘူးဝဲဒၣ်ဒီး ကလံၤထံးကိရံယါနီၤ, အိၣ်လၢအဝဲန့ၣ် South Korea အိၣ်တၢ်လီၢ်ဒီး ထီဘိန့ၣ်နီၤ အဝဲအိၣ်ဒီးတၢ်ဘၣ်ဂံာ်ဂူာ်ဒီးအဝဲန့ၣ် အမဲရကၤမ့ၢ်နီၤ, အမဲရကၤဆီၣ်ထွဲဝဲဒၣ် ကလံၤထံးကိရံယါန့ၣ် ကလံၤစိကိရံယါတဝဲန့ၣ် တဘၣ်သးဘၣ်ဒီး ညီနုၢ်န့ၣ် အမဲရကၤသုးဒီး ကလံၤထံးကိရံယါသုးသ့ၣ်တဖၣ်မၤသုးတၢ်ဟူးတၢ်ဂဲၤသ့ၣ်နီၤ လၢအဝဲသ့ၣ်အကီၢ်ဆၢန့ၣ် အဝဲတစဲးဘၣ်အဃိန့ၣ်နီၤ တဲဝဲဒၣ်နီၤ ပလီၢ်သးအမဲရကၤနီၤ ခဲအံၤန့ၣ် ပတ့အါထီၣ်ဝဲဒၣ်နီၤ မျိာ်သၣ်သ့ၣ်တဖၣ်စ့ၢ်ကီးလံနီၤ, ဒီးပျးလီၤဝဲဒၣ်အကွဲးသ့ၣ်တဖၣ်စ့ၢ်ကီးနီၤ, အဃိန့ၣ်နီၤ ကလံၤစိကိရံယါစ့ၢ်ကီးန့ၣ်နီၤ အဲၣ်ဒိးပျးထီၣ်ဝဲဒၣ်လၢ ပကတဲတၢ်လဲၣ် အစုၣ်အပျၢ်ဖိတၢ်ဖိက့ၢ်နီၤ အဲၣ်ဒိးပျးထီၣ်ဝဲဒၣ် အဲၣ်ဒိးမၤပျံၤဝဲဒၣ်အမဲရကၤဒီးကလံၤထံးကိရံယါက့ၢ်မ့ၢ်နီၤ, ဒီးတဲဝဲဒၣ်လၢ တၢ်သီၣ်ဝဲဒၣ်လၢ Kim Jong Un ဒီးန့ၣ် က invade ဝဲဒၣ်ကလံၤထံးကိရံယါနီၤ ဒ်သိး Vladimir Putin လဲၤနုာ်လီၤဒုးဝဲဒၣ် Ukraine အသိးဒ်န့ၣ်မ့ၢ်နီၤ, ယတဆၢမုၢ်လၢ်လၢတၢ်ဝဲန့ၣ်ကဲထီၣ်ဘၣ်နီၤ, ဘၣ်မနုၤဃိလဲၣ် နထံၣ်လီၤမ့ၢ်ဧါ လၢ Ukraine ထံကီၢ်တဘ့ၣ်လၢအလဲၤထီၣ်လဲၤထီနီၤ, ဘၣ်ကီဘၣ်ခဲ အိၣ်ထီၣ်ညါလၢအကကွဲၢ် တုၤလၢခဲအံၤဒၣ်လဲာ်န့ၣ်နီၤ Ukraine ထံကီၢ်ပူၤဒီး တၢ်တဘၣ်လီၢ်ဘၣ်စးဘၣ် တၢ်ဒုးဝဲဒၣ်ကိးမုၢ်နံၤ တၢ်ဖှီၣ်တၢ်ယာ်သ့ၣ်တဖၣ်အိၣ်ဝဲဒၣ်နီၤ, အဃိသတးန့ၣ် တၢ်လၢတၢ်ဒုးတၢ်ယၤန့ၣ်နီၤ တမ့ၢ်တၢ်လၢပဆၢဘၣ် ဒီးပတကြၢးဆၢစ့ၢ်ကီးဘၣ်. ဘၣ်မနုၤဃိလဲၣ်နီၤ မ့မ့ၢ်ဝဲဒၣ်လၢပတဲလၢဒုးဟီဒုးဟီန့ၣ် ညီဒိၣ်မး, ဘၣ်ဆၣ်ဒီးပှၤလၢအဘၣ်တူၢ်တၢ်သ့ၣ်တဖၣ်အဂီၢ်န့ၣ် တမ့ၢ်တၢ်ညီဘၣ်နီၤ, ဟံၣ်ဖိဃီဖိသံနီၤ လၢတၢ်ဒုးပျီပူၤနီၤ, အဝဲန့ၣ် မိၢ်သံပၢ်သံ ဖိအိၣ်တ့ၢ်ကမဲနီၤ, ခဲအံၤန့ၣ် နလဲၤကွၢ်လၢယိၤဒီးကီၢ်ပယီၤကီၢ်ဆၢန့ၣ် ပှၤကညီဖိလၢအမိၢ်သ့ၣ်တခီဒ့ အပၢ်အိၣ်သ့ၣ်တခီဒ့မ့ၢ်ဂ့ၤ, ကဲထီၣ်ဖိဃဲဆဲခိၣ်မ့ၢ်ဂ့ၤ ဒီဒူၣ် လၢမနုၤဃိလဲၣ်, လၢတၢ်ဒုးတၢ်ယၤအဃိမ့ၢ်ဧါနီၤ. နာ်က့တမ့ၢ်လၢအဝဲန့ၣ် ပအဲၣ်ဒိးလၢပဒုၣ်ဒါမၤနၢၤပှၤဘၣ်. ဘၣ်ဆၣ်ဒီးနီၤ တၢ်လၢယအဲၣ်ဒိးစံးန့ၣ် တၢ်လၢတၢ်ဒုးတၢ်ယၤန့ၣ် ပှၤဆှၢခံပာ်လၢာ်လီၤနီၤ. နကွၢ်လၢသုးမီၤစိရိၤတဖၣ်န့ၣ် အပျဲၢ်သံဒီဒူၣ် ပှၤသ့ၣ်တဖၣ်န့ၣ်မ့ၢ်မတၤလဲၣ်, မ့ၢ်ပှၤကညီလီၤမ့ၢ်ဧါနီၤ, ကစၢ်ယွၤတ့လီၤအဝဲသ့ၣ်လီၤမ့ၢ်ဧါ. နကွၢ်လၢပှၤကညီကလုာ်ဒူၣ်တဖၣ်စ့ၢ်ကီးန့ၣ် ပှၤသံဒီဒူၣ် မုၣ်ကမဲဖိဃဲအိၣ်ထီၣ်ဒီဒူၣ် ပမၤစၢၤအီၤန့ၢ်ဧါ, မၤစၢၤန့ၢ်ဘၣ်နီၤ. ပကျဲးစၢးမၤစၢၤဘၣ် တဲဘၣ်လၢပအီၣ်စ့ဒ်တနီၤဒံး. အဃိသတးန့ၣ် တၢ်လၢယအဲၣ်ဒိးစံးန့ၣ်နီၤ ပှၤလၢအတူၢ်ဘၣ်တၢ်သ့ၣ်တဖၣ်အဂီၢ်န့ၣ် တမ့ၢ်တၢ်ညီဘၣ်နီၤ. အဃိသတးန့ၣ် ဖဲလၢပအိၣ်မုာ်အိၣ်ပၢၤအလီၢ်န့ၣ် တဘၣ်တဲလၢဒုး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 နီၤ, ပှၤဘၣ်ဃ့ၢ်မှံဟးဖျိးမံလၢမူခိၣ်တၢ်စူၤကျါနီၤ, တမ့ၢ်လၢပလဲၤမၤစၢၤအီၤသ့မၤစၢၤအီၤန့ၢ်စ့ၢ်ကီးဘၣ်နီၤ. ပှၤလၢအဘၣ်တူၢ်တၢ်နီၤ ယီၢ်ဘၣ်မ့ၣ်ပိၢ်နီၤ, ပှၤဟဲခးလီၤလၢကဘီယူၤနီၤ, တၢ်တူၢ်ဘၣ်သ့ၣ်တဖၣ်နးဒိၣ်မးနီၤ. အဃိသတးန့ၣ်နီၤ တၢ်ဒုးတၢ်ယၤန့ၣ် ပတဆၢလၢအကဲထီၣ်လၢတၢ်လီၤနီတပူၤဘၣ်. အမ့ၢ်ကဲထီၣ်န့ၣ်နီၤ ပှၤဟီၣ်ခိၣ်ဖိကဒဲကဒဲမၤသံလိာ်သး ဂုာ်လိာ်သးဟီၣ်ခိၣ်ကပံာ်တၢ်စိကမီၤန့ၣ်နီၤ တမ့ၢ်တၢ်ဂ့ၤလၢပှၤနီတဂၤအဂီၢ်ဘၣ်မ့ၢ်နီၤ. အဝဲန့ၣ်မ့ၢ်ဒၣ်ယတၢ်ထံၣ်ဒ်န့ၣ်လီၤနီၤ. Okay, ဒီး လၢခံကတၢၢ်တခါန့ၣ်နီၤ Texas ဟံၣ်ဖိဃီဖိတဒူၣ်န့ၣ်နီၤ အကဲဝဲဒၣ် ဟံၣ်ဖိဃီဖိလၢ Muslim တဝၢလီၤမ့ၢ်နီၤ, ဒီး Farman Shawani နီၤ, အပၢ်တဂၤန့ၣ် အမံၤမ့ၢ်ဒၣ် Farman Shawani, ဒီးအမိၢ်တဂၤန့ၣ် အမံၤမ့ၢ်ဒၣ် Leila Shawani, ဒီးအဖိခွါလၢအမံၤမ့ၢ်ဒၣ် Mehdi Shawani, ဒီးအဝဲန့ၣ် အဖိခွါခံဂၤတဂၤလၢ Shashi Shawani နီၤ, ပှၤဒီဖိမိၢ်ဖိပၢ်လွံၢ်ဂၤတဝဲန့ၣ် တၢ်ထံၣ်န့ၢ်ဝဲဒၣ်လၢအသံဝဲဒၣ်လၢအဟံၣ်နီၤ, လၢအကစၢ်မၤသံလီၤက့ၤသးနီၤ. အဃိန့ၣ် တၢ်တူၢ်ဘၣ်အိၣ်ဆံးအါလဲၣ် ပတသ့ၣ်ညါဘၣ်, မဟါကတနံၤလီၤ ပတဲ depression အဂ့ၢ်မ့ၢ်ဧါနီၤ. အဃိန့ၣ် depression န့ၣ်နီၤ မ့ၢ်ဝဲဒၣ်တၢ်လၢအနီၢ်ကီၢ်ဒီး ပှၤလၢအတူၢ်ဘၣ်တၢ်သ့ၣ်တဖၣ်န့ၣ်နီၤ, တုၤဒၣ်လဲာ်လၢအတူၢ်တပှဲၤဘၣ်မၤကတၢၢ်အတၢ်မူန့ၣ် တၢ်တူၢ်ဘၣ်ဝဲန့ၣ် နးဆံးအါလဲၣ် ပတဲဘၣ်ဘၣ်နီၤ. ဘၣ်ဆၣ်ဒီးနီၤ ဟံၣ်ဖိဃီဖိဝဲအံၤန့ၣ်နီၤ လွံၢ်ဂၤလၢာ်တဝဲန့ၣ်နီၤ တဲဝဲဒၣ်လၢ အအိၣ်ဝဲဒၣ်လၢအဝဲန့ၣ် ဝ့ၢ်လၢအဘူးဝဲဒၣ်ဒီး Dallas လီၤနီၤ, အဘူးဝဲဒၣ်ဒီး Dallas လၢဝ့ၢ်အမံၤမ့ၢ်ဒၣ် Allen နီၤ, Allen ဖဲန့ၣ်တဝဲ, ဒီးတဲဒၣ်အပူၤကွံာ်တစှၤနွံဒံးဘၣ်န့ၣ် အဖိမုၣ်တဝဲန့ၣ် လီၤအုသံဝဲဒၣ်လၢထံနီၤ, လီၤအုသံလၢထံ, အဃိသတးန့ၣ် တဲဒၣ်လၢ အဝဲသ့ၣ်မၤသံလီၤက့ၤအသးကဲအံၤန့ၣ်နီၤ ကဘၣ်ထွဲဃုာ်ဝဲဒၣ်ဒီးအဖိမုၣ်အလီၤအုသံဝဲဒၣ်လၢထံနီၤ. အဃိသတးန့ၣ် ယဆိကမိၣ်န့ၣ် အဖိမုၣ်တဂၤန့ၣ် လီၤအုသံလၢထံဒီး ဟံၣ်ဖိဃီဖိသ့ၣ်န့ၣ် အသူၣ်ဘၣ်ဒိသးဘၣ်ဒိအတူၢ်ဘၣ်ဝဲဒၣ်တၢ်နီၤ. ဒီးတုၤဒၣ်လဲာ်လၢ တၢ်ဆိကမိၣ်ဆှၢအီၤဒ်လဲၣ် ပတသ့ၣ်ညါဘၣ်နီၤ. အဃိသတးန့ၣ် တၢ်လၢ depression န့ၣ် လီၤပျံၤအဃိသတးန့ၣ်နီၤ depression မ့ၢ်ဘၣ်နၤန့ၣ် ဟ့ၣ်ဆိတဂ့ၤနီၤ. ဘၣ်မနုၤဃိလဲၣ် တၢ်ဆၢကတီၢ်မ့ၢ်တုၤလၢနတူၢ်ဘၣ်လၢတၢ်မုၢ်လၢ်တအိၣ်လၢၤဘၣ်နီၤ, အဝဲန့ၣ်န့ၣ် ညီဒိၣ်မးလၢနကမၤသံလီၤနသးလီၤနီၤ. အဃိသတးန့ၣ် ဒ်သိးပဝဲသ့ၣ်န့ၣ် ပဘၣ်ဘူး depression နီၤ, အါစုဘျီန့ၣ် ဆိကမိၣ်တၢ်ဝဲအံၤဒ် ယကမၤသံလီၤသးလီၤ, နာ်က့က့ၤဆိကမိၣ် အီ ဖိအိၣ်ဒံးကါနီၤ. အဃိသတးန့ၣ် တၢ်မုၢ်လၢ်တအိၣ်လၢၤဘၣ်နီၤ, ဖိအိၣ်ဒံးနီၤ. အဃိသတးန့ၣ် မၤတဘူၣ်ဘၣ်မ့ၢ်ဧါနီၤ, ခီဖျိလၢပဖိ, ဘၣ်ဆၣ်ဒီးပှၤတနီၤနီၤန့ၣ်နီၤ ဆိကမိၣ်ဝဲဒၣ် တၢ်မုၢ်လၢ်တအိၣ်လၢၤဘၣ်, အကစၢ်မၤသံလီၤသး မၤသံဃုာ်ဝဲဒၣ်အဖိသ့ၣ်သ့နီၤ. ဘၣ်မနုၤဃိလဲၣ် တဆိကမိၣ်လၢဖိသၣ်ဒၣ်ဝဲကတဲဒၣ်လၢ မိၢ်ပၢ်မၤသံယၤအီၤဒုး တမ့ၢ်လၢအကတဲဘၣ်, ကတူၢ်ဘၣ်တၢ်ဒုးကတူၢ်ဘၣ်ဒၣ်ခီဝဲနီၤ. နာ်က့ တုၤမ့ၢ်လၢမိၢ်ပၢ်ဒၣ်ဝဲမ့ၢ်မၤသံလီၤသးန့ၣ် နဘၣ်သ့ၣ်ညါလၢအဖိန့ၣ်နီၤ မၤသံဃုာ်ဝဲဒၣ်နီၤ. အဃိန့ၣ်နီၤ ဘၣ်သ့ၣ်သ့ၣ်တအဲၣ်ဒိးပာ်တ့ၢ်ဝဲဒၣ်အဖိဒီး အိၣ်တ့ၢ်လၢဟီၣ်ခိၣ်ချၢဒီး အဝဲပှၤကွၢ်ထွဲတအိၣ်ကန့ၣ်ဘၣ်နီၤ. ပကတဲဒ်လဲၣ်နီၤ မ့ၢ်ဝဲဒၣ် တၢ်လီၤသးဘၣ်ဒိတမံၤနီၤ, ခိၣ်နူာ်ဖိတဖျၢၣ်နီၤ, ပခိၣ်နူာ်ဖိတဖျၢၣ်န့ၣ် အိၣ်ဒၣ်နဲအံၤလီၤနီၤ. နမ့ၢ်အဲၣ်ဒိးသ့ၣ်ညါနခိၣ်နူာ်ဝဲန့ၣ် အိၣ်ဆံးအါလဲၣ်န့ၣ် နတၢၢ်ဒုးဝဲဒၣ်နစုနီၤ, အိၣ်ဒၣ်ထဲသိးနစုတၢၢ်ဒုးဝဲန့ၣ်လီၤ. အဃိန့ၣ် ခိၣ်နူာ်ဖိဆံးဆံးဖိတဖျၢၣ်ဝဲန့ၣ် control ဒၣ်ပမိၢ်ပှၢ်ဒီဂၤ, ပခိၣ်နူာ်ဝဲအံၤန့ၣ်နီၤ မ့ၢ်တဲပှၤလၢတၢ်မုၢ်လၢ်လၢာ်လံအီၤန့ၣ် ပတူၢ်ဘၣ်လၢဟီၣ်ခိၣ်ဝဲအံၤန့ၣ်နီၤ အတၢ်မုာ်တအိၣ်လၢၤဘၣ်နီၤ, တၢ်ခဲလၢာ်န့ၣ်ကတၢၢ်ဝဲလံ, ထဲန့ၣ်အပတီၢ်ဒၣ်လဲာ်သ့ဝဲဒၣ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုနီၤ, တုၤမ့မ့ၢ်ဒီပုၢ်ဝဲၢ်စူၢ်တၢ်နာ်တၢ်န့ၣ် သုးဘူးသုသးလၢသုတၢ်စူၢ်တၢ်နာ်နီၤ, လၢအဝဲန့ၣ် သုးဘူးသးလၢကစၢ်ယွၤနီၤ, တုၤမ့မ့ၢ်ဒီပုၢ်ဝဲၢ်လၢအမ့ၢ် Buddha အဝဲန့ၣ် စူၢ်တၢ်နာ်တၢ်နီၤ, Buddha တၢ်သိၣ်တၢ်သီလၢအသိၣ်လိသီလိတၢ်တပၤလၢဘၣ်ဃးဝဲဒၣ်လၢ peace နီၤ, တၢ်မုာ်တၢ်ခုၣ်အိၣ်စ့ၢ်ကီးမ့ၢ်ဧါနီၤ, တုၤမ့ၢ်ကဲမိၢ်လုၢ်ပၢ်လၢ်ဒီးတၢ်သိၣ်လိသီလိသ့ၣ်တဖၣ်ကအိၣ်စ့ၢ်ကီးဝဲဒၣ်နီၤ. အဃိန့ၣ် တၢ်လၢယအဲၣ်ဒိးစံးန့ၣ် သုဘူးနသးလၢနတၢ်စူၢ်တၢ်နာ်ဒၣ်ဝဲ ဒ်သိးကမၤစၢၤနၤနီၤ, မုၢ်မဆါတနံၤဟီၣ်ခိၣ်တဖျၢၣ်လၢပအိၣ်ဝဲန့ၣ် တၢ်အၢတၢ်သီတဖၣ်အိၣ်ဝးတရံးပှၤလီၤ. အါစုအါဘျီနီၤ ပဟဲအိၣ်လၢထံကီၢ်ဝဲ ဟ့ၣ်ဟံၣ်လဲတန့ၢ်ဘၣ် ဒဲးကမၣ်မ့ၢ်အိၣ်ဒီကလး ပှၤမ့ၢ်နီၢ်စံၣ်လီၤဟံၣ် ဆိကမိၣ်ကမၣ်ဒ်လဲၣ်နီၤ. အဃိသတးန့ၣ် တၢ်တူၢ်ဘၣ်သ့ၣ်တဖၣ်အါမးမ့ၢ်ဧါနီၤ. အါစုအါဘျီန့ၣ်နီၤ တဘၣ်တဲလၢဟ့ၣ်ဟံၣ်လဲတန့ၢ်ဘၣ်နီၤ. ထဲလီၤလၢယဟဲက့ၤလၢယိၤကီၢ်နီၤ ယဘၣ်ကွၢ်ဖိတခီ ဃုတၢ်မၤတခီဖဲန့ၣ်ခါန့ၣ် တဘၣ်လီၢ်ဘၣ်စးန့ၣ် ယတၢ်ဘၣ်ဒိဖးဒိၣ်ညါနီၤ. အဃိသတးန့ၣ်နီၤ ဟဲမၤထံၣ်လီၤကဲ ယအဲၣ်ဒိးစံးတၢ်န့ၣ်နီၤ တၢ်လၢတၢ်တူၢ်ဘၣ်န့ၣ်နီၤ ပဃုတၢ်မၤတဘၣ်န့ၣ် ပတၢ်ဘၣ်ဒိကအိၣ်က့မ့ၢ်ဧါ. ပမ့ၢ်ပျီလၢဝ့ၢ်တီတမုၢ်သကိးဒၣ်ပှၤတၢ်ဘၣ်ဒိအိၣ်က့မ့ၢ်ဧါ. တဘျီခီနအိၣ်လၢပှၤတဝၢ ပှၤတမၤဃုာ်နၤဘၣ် ပှၤတဲအီၤနဂ့ၢ်နကျိၤလဲၤလဲၤလီၤ နတၢ်ဘၣ်ဒိကအိၣ်က့မ့ၢ်ဧါနီၤ. ဘျီခီဒီးနအိၣ်ဒံဆံးဖိဆံး ပှၤကွၢ်စၢၤနၤတိစၢၤမၤစၢၤတအိၣ်ဘၣ် နတၢ်ဘၣ်ဒိက့မ့ၢ်ဧါနီၤ. Depression န့ၣ် ဟဲဝဲဒၣ်လၢကျဲအါဘိလီၤနီၤ. အဃိန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သး ပအိၣ်မူဝဲဒၣ်တၢ်န့ၣ်ဖုၣ်ဖုၣ်လီၤနီၤ. တလိၣ်လၢအဝဲန့ၣ် ပဲာ်အၢပဲာ်သီဒုၣ်ဒွဲၣ်လိာ်သးဘၣ်နီၤ. ဟ့ၣ်ဂံၢ်ဟ့ၣ်ဘါလိာ်သးနီၤ. ပမၤဂ့ၤတၢ်နီၤ မ့ၢ်တသ့န့ၣ်မၤအၢတဂ့ၤနီၤ. အဃိသတးန့ၣ် ပှၤကိးဂၤဒဲးအိၣ်ဒီးအတၢ်ဝံတၢ်ယိးဃၢနီၤ. ပှၤကိးဂၤဒဲးန့ၣ် တၢ်ဝံတၢ်ယိးကိးဂၤဒဲးလီၤ. နထံၣ်ပှၤသးဖှံလၢ Facebook န့ၣ် တဘၣ်ဆိကမိၣ်လၢပှၤန့ၣ် အတၢ်ဝံတၢ်ယိးဃၢတအိၣ်ဘၣ်တဂ့ၤ အိၣ်လီၤနီၤ. အဃိန့ၣ်နီၤ ပကဘၣ်အဝဲန့ၣ်မ့ၢ်ပှၤတဖၣ်လၢ kind နီၤ စံးတၢ်န့ၣ် အိၣ်ဒီးတၢ်ဒိသူၣ်ဒိသးတၢ်သးကညီၤလၢပှၤဂၤဖီခိၣ်နီၤ. ပမ့ၢ်တသ့ၣ်ညါပှၤဂ့ၢ်ပှၤကျိၤဘၣ်ဒီး တလိၣ်လၢပလဲၤကတိၤဆါမ့ၢ်ဂ့ၤ ကတိၤဘၣ်ဒိမ့ၢ်ဂ့ၤ ဟးရၤလီၤတၢ်လၢအတမ့ၢ်တတီတုၤလၢပှၤဘၣ်တူၢ်ဘၣ်ဒၣ်ကန့ၣ်တဂ့ၤမ့ၢ်နီၤ. မုၢ်မဆါတနံၤညီဒိၣ်မးလၢ social media ခဲန့ၣ်နီၤ ပှၤကဟးတဲဆါလိာ်သးလၢ Facebook ပူၤနီၤ ဟး live လီၤ ဟးတဲလီၤတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် That's happened to me sometimes, depressed နီၤ true နီၤ. အဝဲန့ၣ် အဃိသတးန့ၣ် ပာ်ဆူၣ်နသးနီၤ ပာ်ဆူၣ်နသးဒီးအဝဲန့ၣ် သုးဘူးသးလၢကစၢ်ယွၤနီၤ သုးဘူးသးလၢသူၣ်ဂ့ၤသးကျိၤတပၤနီၤ ဒ်သိးကကဲထီၣ်တၢ်မၤစၢၤ. ပထံၣ်ဘၣ်အါတက့ၢ်လၢ ပှၤအမဲရကၤဖိန့ၣ်နီၤ ဘၣ် depression အါမးခီဖျိလၢအဝဲသ့ၣ်အပူၤန့ၣ် တၢ်စူၢ်တၢ်နာ်တအိၣ်လၢၤဘၣ်. တၢ်စူၢ်တၢ်နာ်မ့ၢ်တအိၣ်လၢၤဘၣ်န့ၣ် တၢ်မုၢ်လၢ်တအိၣ်လၢၤစ့ၢ်ကီးဘၣ်နီၤ. အဃိသတးန့ၣ် နတၢ်စူၢ်တၢ်နာ်တဝဲန့ၣ် ဟံးဃာ်နီၤ. တၢ်ဝဲန့ၣ်မ့ၢ်လီၤမၢ်န့ၢ်နၤန့ၣ် မုၣ်ကီၤလံၢ်တဝဲန့ၣ်နီၤ ဟဲတွံၢ်ထီၣ်နၤညီညီဖိလီၤနီၤ. ဖိခွါဆဲးလီၤအဲၣ်သးလဲၤလီၢ်ခံ ဖိခွါ အံၤလၢ ဟဲခီလၢမ့ၢ် ကမ လံ န့ၣ် hello. Hello. နၤလၢအဂ့ၤ ယမံၤ မ့ၢ် Alicia. Alicia. မ့ၢ် kiss. မူသးဟဲကွၢ်စူၣ်ဒၣ်အဃိန့ၣ် okay နီၤ တဟါညါကမ့ၢ်ဒၣ်ပှဲၤလီၤနီၤ. တၢ်ဘျုးကိးဂၤဒဲးနီၤ. အဝဲန့ၣ် မ်ယွၤဆိၣ်ဂ့ၤသု အံးက့ၤကွၢ်က့ၤသုကိးဂၤဒဲးနီၤ. သုကဟ့ၣ်ယၤ thumbs up ကွဲးလီၤ comment နီၤ subscribe စ့ၢ်ကီးဝဲဒၣ်လၢ ယ YouTube channel ဖီလာ် လၢအမ့ၢ်ဒၣ် The Karen Post နီၤ. ဒီး follow စ့ၢ်ကီးဝဲဒၣ် The Karen Post Facebook page စ့ၢ်ကီးန့ၣ်တက့ၢ်နီၤ. Thank you နီၢ်ဒါ hello. ကဲ နၤလၢအဂ့ၤနီၤ နၤလၢအဂ့ၤ ခဲမုၢ်ဆ့ၣ်န့ၣ် ဘၣ်လဲၤတၢ်မၤအဃိန့ၣ် မ့ၢ်နီၤ ယဟဲက့ၤ move လၢ Saint Paul နီၤ. မ့ၢ်ဘၣ်တဲန့ၣ် တမူတကိးတအိၣ်နီတဂၤဒံးဘၣ်. အိၣ်နာ်က့ အိၣ်တဂၤခံဂၤစ့ၢ်မ့ၢ်နီၤ. နာ်က့လၢပှၤအိၣ်လၢဟံၣ်ကပိာ်ကပၤန့ၣ် သ့ၣ်ညါပှၤညီဒံးဘၣ်နီၤ. မ့ၢ်သ့ၣ်ညါအါထီၣ်ပှၤညီန့ၣ်ကဂ့ၤမ့ၢ်နီၤ. အဃိန့ၣ် ယဖိခွါဆံးမုၢ်ကၢၢ်န့ၣ် အကၠိတအိၣ်ဘၣ်မ့ၢ် မ့ၢ်လဲၤအိၣ်ဒီးပှၤညီတနွံတသီခံသီ ယဆိကမိၣ်ကလဲၤပာ်အီၤလၢအဝဲန့ၣ် private ကၠိတသီခံသီန့ၣ်မ့ၢ်. အဃိန့ၣ် ပှၤလၢမ့ၢ်အိၣ်ဟံၣ်န့ၣ် မ့ၢ်အဲၣ်ဒိး babysit ယဖိခွါဒိၣ်တၢ်ဂ့ၤန့ၣ် တဲပျးနီၤ. နၢ်လိၤမး ဟးလဲၤလီၢ်ခံလဲၤလၢ Okay. ထံၣ်လိာ်သးလၢခဲမုၢ်ဆ့ၣ်နီၤ. ယွၤဆိၣ်ဂ့ၤကိးဂၤဒဲး. Bye bye.